ပုၢ်ဒီဝဲၢ်တံၤသကိးမးလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဝီညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါနီၤ လၢ KNU လီၢ်ခၢၣ်သးတၢ်ကစီၣ်, တၢ်ကစီၣ်န့ၣ် အဝဲကွဲးလီၤဝဲအခိၣ်တီဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ် ဟီၣ်ကဝီၤပူၤ သုးမီၤစိရိၤအသုးခးသံကမျၢၢ်ဖိ နီၣ်ဟးထီၣ်ကွံာ်ကမျၢၢ် ဒီးဟံးဆူၣ်ကမျၢၢ်ဖိအလီတဲစိ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ်အခိၣ်တီ, ဒီးယဖးကွၢ်ဝံၤလံဒီး မ့ၢ်ဝဲဒၣ်တၢ်ကစီၣ် ပာ်ဖှိၣ်လၢယဆိကမိၣ်သးလၢကြၢးဒုးသ့ၣ်ညါ ဒုးနၢ်ဟူ ပှၤကွၢ်တၢ်ကစီၣ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်မုၢ်နံၤမုၢ်သီန့ၣ် 2022 လါ September 14 သီ KNU လီၢ်ခၢၣ်သး, ခီပညီကွဲးဝဲဒၣ်ဖဲမဟါတနံၤ, ခါခါအံၤခီန့ၣ်ဒီး 15 သီ မုၢ်ဂီၤခီလံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်တၢ်ပၢဟီၣ်ကဝီၤပူၤ ဖဲ 2022 နံၣ် လါ September ထီၣ် 12 သီအနံၤ ဟါခီ 5 နၣ်ရံၣ် 29 နံးအဆၢကတီၢ် တခီပှၢ်သဝီဖိ စီၤရီဘ့းထူ ဖဲအဝဲဟဲက့ၤဒုးအီၣ်အဆၣ်ဖိကီၢ်ဖိအဆၣ်အခါ သုးမီၤစိရိၤအသုးအိၣ်လၢ အဝံသးစူၤအိၣ်ဖဲ အီလီစံၣ်သုးကလၢၤသ့ၣ်တဖၣ်ထံၣ်အီၤ, ဒီးအဝဲသ့ၣ်တဖၣ်ခးဝဲ စီၤရီဘ့းထူ, ဒီးဘၣ်ဝဲစီၤရီဘ့းထူအကိာ်ဘိ, ဒီးသံဝဲတဘျီဃီန့ၣ်လီၤ. အဝဲန့ၣ်စးထီၣ်ဝဲဒၣ်တၢ်ကစီၣ်န့ၣ်ဒီး မ့ၢ်တၢ်ကစီၣ်လၢအလီၤသးအ့န့ဒီးအလီၤသးအုး နီၤလၢပှၤတၢ်ဝံအၢတဂၤ စီၤရီဘ့းထူအဂီၢ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဖဲ 12 သီအနံၤ တၢ်ကဲထီၣ်ဝဲဒၣ်သးဖဲဟါခီလီၤ 5 နၣ်ရံၣ်တခီ, 5 နၣ်ရံၣ်တခီန့ၣ်ဒီး ယဆိကမိၣ်သးစီၤရီဘ့းထူအံၤ ဘၣ်တဘၣ်မ့ၢ်ကစံၣ်အိၣ်ခူသူၣ်ပှၤ ဝံၤဘျီန့ၣ် ဟဲက့ၤဒုးအီၣ် အဆၣ်ဖိကီၢ်ဖိအဆၣ် လၢအဒၢး အဃိသတးန့ၣ်ဒီး တိလီၤကးသးဒီးပယီၤသုးတဒူၣ်ဃ့ကလး ဝံၤဘျီန့ၣ်ဒီး ခးဝဲဒၣ်စီၤရီဘ့းထူတဂၤ ဘၣ်ဝဲဒၣ်အကိာ်ဘိ, တၢ်ကစီၣ်တဲဝဲဒၣ်လၢသံဝဲဒၣ်တဘျီဃီန့ၣ်လီၤ. ဘၣ်ကိာ်ဘိဒုးမတၤမတၤမးသံလီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ် ပှၤသးသမူတဖျၢၣ်ကဒီး လၢဘၣ်တၢ်မၤသံအီၤလၢပယီၤသုး ဒီးအလုၢ်အပှ့ၤတအိၣ်နီတမံၤဘၣ်န့ၣ်လီၤ. အဝဲမ့ၢ်တၢ်လၢအလီၤသးအုးလၢပပှၤကလုာ်သ့ၣ်တဖၣ် အဂီၢ်ဒိၣ်မးန့ၣ်လီၤ. ကဲ, တၢ်ကစီၣ်ဆူမဲာ်ညါတကုးဒီးကွဲးကဒီးဝဲဒၣ်ဒ်အံၤ, KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်တၢ်ပၢဟီၣ်ကဝီၤ ဖဲ 2022 နံၣ် လါ September ထီၣ် 13 သီ အနံၤ ဟါခီ 3 နၣ်ရံၣ်အဆၢကတီၢ် သုးမီၤစိရိၤအသုး အိၣ်ဟံးန့ၢ်တၢ်လီၢ်ဖဲ နိၣ်ကူၣ်သဝီ သ့ၣ်ခ့မဲာ်တိၤခိၣ်သ့ၣ်တဖၣ် နီၣ်ဟးထီၣ်ကွံာ်ဝဲ နိၣ်ကူၣ်သဝီဖိခဲလၢာ်န့ၣ်လီၤ. မ့ၢ်လၢမနုၤဃိဒီးဒုးတဲတဘၣ်ဘၣ်. ကွဲးကဒီးဝဲဒၣ် သုးမီၤစိရိၤအသုးသ့ၣ်တဖၣ် တဲပျံၤဝဲနိၣ်ကူၣ်သဝီဖိ လၢအဝဲသ့ၣ်အသုးကျိၤ မ့ၢ်ဟဲက့ၤလီၤဒီးမ့ၢ်ထံၣ်သဝီဖိန့ၣ် ကခးသံကွံာ်ဝဲခဲလၢာ်န့ၣ်လီၤ. နိၣ်ကူၣ်သဝီဖိတဖၣ် ကဟးထီၣ်လၢသဝီပူၤအဂီၢ် သုးမီၤစိရိၤအသုးတဖၣ်အိးထီၣ်ဝဲသိလ့ၣ်ကျဲဖးဒိၣ် လၢနိၣ်ကူၣ်သဝီ ဒီးလဲၤဆူလၢၢ်ဒိၣ်ကျဲထဲတဘိန့ၣ်လီၤ. မ့မ့ၢ်ကျဲအဂၤတဖၣ် ပာ်လီၤဃာ်ဝဲအသုးဒီးတပျဲကမျၢၢ်ဖိလဲၤနီတဂၤဘၣ်, လဲၤနီတဂၤန့ၣ်လီၤ. ကမျၢၢ်ဖိသ့ၣ်တဖၣ် အလဲၤတုၤ ဖဲအလဲၤတုၤ စ့ၣ်ကၠံသုးကလၢၤ ဒီးသုးမီၤစိရိၤအသုးအိၣ်ဖဲစ့ၣ်ကၠံသုးကလၢၤတဖၣ် သမံသမိးဝဲကမျၢၢ်ဖိသ့ၣ်တဖၣ် ဒီးဟံးန့ၢ်ဆူၣ်ဝဲကမျၢၢ်ဖိအလီတဲစိခဲလၢာ် 36 ဖျၢၣ်န့ၣ်လီၤ. နိၣ်ကူၣ်သဝီဖိလၢသုးမီၤစိရိၤအသုး မၢဆူၣ်ဝဲလၢကဘၣ်ဟးထီၣ်လၢသဝီပူၤတဖၣ် ဟံးဆူၣ် ဟံးဒူၣ်ခဲလၢာ် အိၣ်ဝဲ 167 ဒူၣ်, ဒီးပှၤနီၣ်ဂံၢ်ခဲလၢာ်ကအိၣ် 945 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်လီၢ်လၢအသီတတီၤကဒီး နီၢ်သဝီန့ၣ် ကိးဝဲဒၣ်အမံၤလၢနိၣ်ကူၣ်သဝီနီၤ, ဒီးမ့ၢ်တၢ်လဲၤသးဒ်လဲၣ်ဒုးတဲတဘၣ်ဘၣ်နီၤ, တၢ်ကစီၣ်န့ၣ်ဒုး တဲဝဲဒၣ်လၢတၢ်ဆၢ မုၢ်နံၤမုၢ်သီဃီန့ၣ်ဒီး ကဲထီၣ်ဝဲဒၣ်သးဖဲ 13 သီနီၤ, ခီပညီဖဲအတဟါတနံၤ ဟါခီလီၤ 3 နၣ်ရံၣ် အဆၢကတီၢ်တဲဝဲဒၣ်နီၤ. ဖဲန့ၣ်အခါန့ၣ်ဒီး ပယီၤသုးသ့ၣ်တဖၣ်န့ၣ် နီၢ်စံၣ်ထီၣ်ကွံာ်ဝဲဒၣ်နီၤ ပှၤနိၣ်ကူးသဝီဖိသ့ၣ်တဖၣ်န့ၣ် လၢအဒၢးလၢအလီၢ်ခဲလၢာ်ခဲဆ့တဲဝဲနီၤ, ဒီးတကးဒံးဘၣ်တဲပျံၤတဲဖုးစ့ၢ်ကီးဝဲ တဲဝဲသးသုးကျိၤသ့ၣ်တဖၣ်မ့ၢ်ဟဲက့ၤဒုး သုမ့ၢ်အိၣ်ဒံးဖဲအံၤဒုး တၢ်ကခးသံကွံာ်သုလီၤ တဲဝဲဒၣ်ဒ်န့ၣ်. အဃိသတးန့ၣ်ဒီးမ့ၢ် အဂ့ၢ်အကျိၤမတၤဒ်လဲၣ်ဒုးတဲတဘၣ်ဘၣ်နီၤ, ဘၣ်ဆၣ်သနာ်က့ တုၤမ့ၢ်လၢ ပဖးတၢ်ကစီၣ်ဒံးဘျီန့ၣ် လီၤသူၣ်ဆါလီၤသးဆါဒိၣ်မးနီၤ, ပှၤအိၣ်လၢပှၤဒူပှၤသဝီနီၤ, နလဲၤတုၤနနီၢ်စံၣ်ကွံာ်ပှၤကညီ နဟဲကဲပှၤတမှံၤလီၤ. နဟဲဟံးန့ၢ်တၢ်စိတၢ်ကမီၤ ဒ်သိးဒီးယတဲတ့ၢ်လံအါစုအါဘျီလီၤ. နမ့ၢ်အဲၣ်ဒိးဒိၣ်စိ နမ့ၢ်အဲၣ်ဒိးမၤန့ၢ်ကညီကမျၢၢ်အသးန့ၣ် နဟဲလၢတၢ်တယါတဝံၤဘၣ်ကကါအံၤ နတမၤန့ၢ်ပှၤကညီဖိအသးဘၣ်, နတမၤန့ၢ်ပှၤကညီဖိအသးဘၣ်, နသူၣ်ထီၣ်တၢ်မုာ်တၢ်ခုၣ်တသ့ဘၣ် လ့ၤတက့ၤတသ့ဘၣ်. ပှၤအိၣ်လၢပှၤဒၢးပှၤလီၢ် နနီၢ်စံၣ်ထီၣ်ကွံာ်ပှၤကညီ, နတဲပျံၤတဲဖုးပှၤကညီ တကးဒံးဘၣ်, မၢဝဲဒၣ်ပှၤလဲၤကဒါက့ၤလၢတၢ်လီၢ်အဂၤတတီၤ, အိးထီၣ်န့ၢ်ဝဲကျဲတဘိတဲဝဲဒၣ် လဲၤဆူလၢဒိၣ်အကျဲထဲတဘိလီၤတဲဝဲဒၣ်. ဘၣ်ဆၣ်နာ်က့ဒီးတၢ်ဒဲးဘးကဒီးတမျိုးကဒီး လဲၤတုၤဝဲဒၣ်လၢပယီၤအသုးကလၢၤ တၢ်လီၢ်တတီၤန့ၣ်ဒီးကိးဝဲဒၣ်စ့ၣ်ကံ ပယီၤသုးကလၢၤအိၣ်ဝဲဒၣ်ဖဲန့ၣ်တတီၤ, ကိးကးကဒီးဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လၢကျဲန့ၣ် ဝံၤဘျီန့ၣ်ဒီး သမံသမိး သမံသမိးဝဲဒၣ်ဘျီဒီး ပဟံးဆူၣ်ဝဲဒၣ် ပှၤသဝီဖိသ့ၣ်တဖၣ်န့ၣ် အ phone ကဒီးခဲလၢာ်န့ၣ် 36 ဖျၢၣ်, မ့ၢ်ကဟးဃုမတၤဒ်လဲၣ်တဲတဘၣ်ဘၣ်, မ့ၢ်ကဟးဃုဝဲဒၣ်လၢ phone ပူၤန့ၣ် မ့ၢ်ပှၤဒိတၢ်ဂီၤ ပှၤဆှၢန့ၢ်ကီၢ်သူလ့ၤ တၢ်ဘံၣ်တၢ်ဘၢဃီဧါ တဲတသ့ဘၣ်. အဃိသတးန့ၣ်ဒီး အဝဲအံၤန့ၣ် ဟံးဃာ်ဝဲဒၣ်ပှၤ phone န့ၣ် ခဲလၢာ် 36 ဖျၢၣ် ဝံၤဘျီန့ၣ် တဲဝဲဒၣ်မ့မ့ၢ်လၢပှၤဒၢးပှၤဟံၣ်အနီၣ်ဂံၢ်ခီန့ၣ်ဒီး ကအိၣ်ဝဲဒၣ် 167 ဖျၢၣ်, ပှၤကမျၢၢ်ဖိခဲလၢာ်န့ၣ် ကအိၣ်ဝဲဒၣ် 945 ဂၤန့ၣ်လီၤ. အဝဲန့ၣ်ဒီး မ့ၢ်ကဒီးတၢ်ကစီၣ်တခါလၢဖးအီၤဒီး လီၤသူၣ်အ့န့လီၤသးအ့န့ဒိၣ်မး, မၤတဘၣ်စ့ၢ်ကီးဘၣ် တၢ်တခါအံၤတၢ်ကီကဒီး, ကဲဆူမဲာ်ညါ ကွဲးကဒီးဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်ဟီၣ်ကဝီၤပူၤ ဖဲ 2022 နံၣ် လါစဲးပထ့ဘၢၣ် ထီၣ် 7 သီအနံၤ ဒီးတုၤလၢ 13 သီအနံၤ သုးမီၤစိရိၤအသုးရ့ၣ်သၢရ့ၣ် ဒ်အမ့ၢ် ခလရ 48 44 ဝး 598 သုးဂံၢ်ဘါကအိၣ်ဝဲဒၣ် 200 ဘျဲၣ် လၢအအိၣ်ဟဲက့ၤလၢသုးက့ 5 ဟီၣ်ကဝီၤပူၤတဖၣ် နုာ်လီၤဟူးဂဲၤဝဲလၢဂၢၤသးသုးရ့ၣ်သၢအဟီၣ်ကဝီၤပူၤ ဒီးတၢ်ဒုးကဲထီၣ်ဝဲအဃိ ကွံလါကရူၢ် ဃဲဒါ ဃဲဒၢဘၣ်မလဲၣ် ဃဲဒါကရူၢ် သဝီခဲလၢာ် 16 ဖျၢၣ် ဘၣ်ဃ့အိၣ်ခူသူၣ်လၢတၢ်ပူၤဖျဲးအလီၢ်, ဒီးတၢ်သိၣ်လိကၠိခဲလၢာ် 11 ဖျၢၣ် ဘၣ်ပတုာ်ကွံာ်, တၢ်သိၣ်လိလံာ် ဒီးကၠိသရၣ်သရၣ်မုၣ် ဒီးကၠိဖိသ့ၣ်တဖၣ် ဘၣ်ဃ့အိၣ်ခူသူၣ်လၢတၢ်ပူၤဖျဲးအလီၢ်န့ၣ်လီၤ. အဝဲအံၤမ့ၢ်ကဒီးတၢ်လီၢ်လၢအဂၤတတီၤကဒီး, ဖဲဒ်န့ၣ်သဝီန့ၣ် ခဲလၢာ်န့ၣ် ကအိၣ်ဝဲဒၣ် 16 ဖျၢၣ်ညါ တဲဝဲဒၣ်ပယီၤသုး သုးရ့ၣ်ခဲလၢာ်န့ၣ်သၢဘ့ၣ် ဟဲက့ၤဝဲဒၣ်လၢသုးက့ 5 တကပၤ, ဒီးတလဲၤသံတ့ၢ်ခဲလၢာ်လၢန့ၣ်ဘၣ်မတၤဒ်လဲၣ်, ဟဲက့ၤကဒါ လၢသုးဂၢၤသးသုးရ့ၣ်သၢအတၢ်ပၢတကပၤန့ၣ်ဒီး တဲဝဲ ဟးဝဲဒၣ်ထံၣ်န့ၣ် လီၤဒူလီၤဟ့ကဒီးဝဲဒၣ်အသးန့ၣ် ကဲတၢ်ဒုးကဲထီၣ်ကဒီးဝဲဒၣ်ဖဲန့ၣ်န့ၣ် ခးလီၤကဒီးဝဲဒၣ်အသးထံၣ်န့ၣ် ပျၢ်ညါန့ၣ် တၢ်မုာ်တၢ်ခုၣ်တအိၣ်ထီၣ်ကဒီးဘၣ်. ပှၤသဝီဖိသ့ၣ်တဖၣ်ဘၣ်စံၣ်ကဒီးကၠိ ကၠိသရၣ်သ့ၣ်တဖၣ်ဒီးဘၣ်ပံးကၠိ, ဘၣ်စံၣ်အိၣ်ခူသူၣ်က့ၤလၢတၢ်ပူၤဖျဲးအလီၢ်, အဝဲမ့ၢ်ကဒီးဝဲဒၣ်တၢ်လီၢ်လၢအဂၤတတီၤကဒီးန့ၣ်လီၤ. တကတၢၢ်ဒံးဘၣ်အိၣ်ဒံးဒီပုၢ်ဒီဝဲၢ်သ့ၣ် လၢပပှၤကလုာ်ဘၣ်စံၣ်ဘၣ်ဟးအံၤန့ၣ် တၢ်ကစီၣ်ကွဲးကဒီးဝဲဒၣ် 2022 နံၣ် လါစဲးပထ့ဘၢၣ် ထီၣ် 13 သီအနံၤ သုးမီၤစိရိၤအသုးကဘီယူၤဟဲဆှၣ်ကွၢ်တၢ်လၢချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်ဟီၣ်ကဝီၤပူၤခံဘျီ, ဒီးဖဲ 2022 နံၣ် လါစဲးပထ့ဘၢၣ် 14 သီအနံၤ ခီပညီဖဲမဟါတနံၤလီၤ ကိၢ်ကိၢ်လၢၤလီၤ သုးမီၤစိရိၤအကဘီယူၤဟဲခးလီၤတၢ်လၢလၢဒိၣ်ကီၢ်ဆၣ်ဟီၣ်ကဝီၤပူၤခဲလၢာ်သၢဘျီန့ၣ်လီၤ. မ့ၢ်အလဲၤဃုအီၣ်မတၤလဲၣ်သ့ၣ်ညါဘၣ်. စးထီၣ်လၢလါစဲးပထ့ဘၢၣ်ထီၣ် 1 သီအနံၤ ဒီးတုၤလၢချၢၣ်လွံၢ်ထူၣ် တုၤခဲအံၤ ဝံသးစူၤ ဒီးတုၤခဲအံၤ ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢဟီၣ်ကဝီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ ဒီးသုးမီၤစိရိၤသုးတဖၣ်အဘၢၣ်စၢၤ တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲကိးနံၤဒဲးန့ၣ်လီၤ. အဝဲအံၤန့ၣ်မ့ၢ်ကဒီးတၢ်လီၢ်လၢအဂၤတတီၤ တဲဝဲဒၣ် တၢ်လီၢ်န့ၣ် ကိးဝဲဒၣ် ဟဲဆှၣ်တၢ်လၢချၢၣ်လွံၢ်ထူၣ်ကီၢ်ရ့ၣ်လၢဒိၣ်ကီၢ်ဆၣ် ဟဲဆှၣ်တၢ်န့ၣ်ခံဘျီ တဲဝဲဒၣ်ဝံၤဘျီန့ၣ်ဒီးဖဲ အဝဲဒၣ် မတၤဒုလီၤ 14 သီန့ၣ် အဝဲဟဲခးလီၤတၢ်ဖဲန့ၣ်န့ၣ်သၢဘျီ ဟဲခးလီၤတၢ်န့ၣ်သၢဘျီန့ၣ်ဒီး မ့မ့ၢ်လၢတၢ် ဘၣ်ဒိဘၣ်ထံးခီဒုးတဘၣ်တၢ်ပာ်ဖျါဘၣ်ဒီးတၢ်ကိၢ်ကိၢ်လၢၤလၢက့ၤလီၤနီၤ တၢ်ဖဲ 14 သီဖဲမဟါတနံၤလီၤ. အဃိသတးန့ၣ်ဒီး ဘၣ်သဂၢၢ်ခးလီၤကဒီးဝဲဒၣ်အသးဒီးကီၢ်သူလ့ၤသုးဖဲဖဲန့ၣ်န့ၣ် ဒီးလီၤတံၢ်လီၤ. နဟဲလၢပတၢ်လီၢ်တၢ်ကျဲဒုး အဝဲနဟဲစူးထံလီၤပှၤဒီးကျိဖးဒိၣ်ဒုး တၢ်တြီဆၢဒုးအိၣ်လီၤ. ကဲ လၢအကတၢၢ်တကုာ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ စးထီၣ် 2022 နံၣ် လါစဲးပထ့ဘၢၣ်ထီၣ် 7 သီအနံၤ ဒီးတုၤလၢခဲအံၤ တုၤခဲအံၤ ကမျၢၢ်ဖိလၢလၢၢ်ဒိၣ်ကီၢ်ဆၣ် ဂၢၤသးသုးရ့ၣ်သၢဟီၣ်ကဝီၤပူၤ ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ် အနီၣ်ဂံၢ်အါထီၣ် 2468 ဂၤန့ၣ်လီၤ. 2022 နံၣ် လါစဲးပထ့ဘၢၣ်ဒီးတုၤလၢခဲအံၤ လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ ကမျၢၢ်ဖိလၢဘၣ်ဃ့ၢ်အိၣ်ခူသူၣ်လၢတၢ်ပူၤဖျဲးအလီၢ်တဖၣ် အိၣ်အါထီၣ်ဝဲ 17804 ဂၤလံန့ၣ်လီၤ. ကမျၢၢ်ဖိတဖၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲအါမံၤအါကလုာ် ဒီးလိၣ်ဘၣ်စ့ၢ်ကီးဝဲ ဂ့ၢ်ဂီၢ်အူတၢ်ဆီၣ်ထွဲမၤစၢၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လၢ ပကီၢ်သူလ့ၤ အတၢ်လီၢ်တၢ်ကျဲတၢ်ပၢပူၤတဘျီကဒီး အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ်ပှၤနီၣ်ဂံၢ်နီၣ်ဒွး လၢဘၣ်တၢ်ပာ်ဖှိၣ်ဝဲဒၣ်ပှၤစံၣ်မှံဟးဖျိးသ့ၣ်တဖၣ်န့ၣ် အါထီၣ် ဒီးခါခါအံၤန့ၣ်ဒီး အနီၣ်ဂံၢ်ခဲလၢာ်န့ၣ် အိၣ်ဝဲဒၣ် 17504 ဂၤလံန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ကီၢ်သူလ့ၤလီၢ်ခၢၣ်သး KNU လီၢ်ခၢၣ်သးအတၢ်ကစီၣ် လၢယဟံးန့ၢ်ပာ်ဖျါ ဒီးဒုးထံၣ်တမူတကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ပာ်ဖှိၣ် ဒီး သုးမီၤစိရိၤ အတၢ်လုၢ်သ့ၣ်ခါပတာ် အတၢ်ဟံးဆူၣ်ပှၤ phone တၢ်နီၣ်စံၣ်ထီၣ်ကွံာ်ပှၤကညီ တၢ်လဲၤခးလီၤကျိဖးဒိၣ် သ့ၣ်တဖၣ် လၢအဝဲဒၣ်ပထံလီၢ်ကီၢ်ပူၤအကစီၣ်န့ၣ်လီၤ. တဂီၤညါအံၤ ဒုးသ့ၣ်ညါပာ်ဖျါဆိဘၣ်စၢၤပှဲၤအံၤလီၤ. တၢ်ဘျုး.